ဒီပုၢ်ဝဲၢ်သ့ၣ်ဧၢ, တဟါညါအံၤ တ့အီၣ်ကိၣ်တယိာ်, ကိၣ်တယိာ်အတၢ်ပီးတၢ်လီ, လၢအဝဲဒၣ်မူယတ့အီၣ်အထံဟီလၢဘၣ်, အထံ, ကိၣ်တယိာ်ထံယချီဒီးထိးဃံမး, ချီဒီးထိးဃံ ပ့ၤနီၣ်ပသၢသး လဲၤတအ့တံၢ်, ဒီးတဘၣ်တံၢ်, ဒီးလူၢ်ဆ့, မ့ၢ်ဝံၤဒီး ပသၢဂီၤသး, က့တံၢ်, အံသၣ်ဖိတစဲး, ရိၣ်ဒံဖိတစဲး, စီၤထံ, ချိၣ်သိဝဲန့ၣ်မး, ချိၣ်သိမ့ၢ်ဝံၤဒီးမၤဒီး စီၤထံဝဲတခါန့ၣ် ကိးမံၤတဘၣ်ဘၣ်. မ့မ့ၢ်လၢအတၢ်ဟးနီၤ ယသူတၢ်တခါအံၤမးအံၤ, ကိၣ်တယိာ်အတၢ်နၢမူတခါမးနီၤ, အီၣ်ဝံၣ်မး တၢ်ခါအံၤဟဲလၢယိၤကီၢ်မး, အဝံၣ်ဘၣ်ညါနၢမူဘၣ်ညါန့ၣ် ယနၤယဲယစဲးကတၢၢ်တခါ, အအိၣ်အပိၢ်စၢ်ယၤမးန့ၣ် နမ့ၢ်မၢလီၤအီၣ်န့ၣ် နတ့အီၣ်ဝဲဝံၣ်မး, ဘျီဒုးနချီတၢ်ထံမး နပၢလီၤဖဲအဝဲ ကိၣ်တယိာ်အထံကျါန့ၣ် ဝံၣ်တပှၢ်, ဝံၣ်မး ယဲယစဲးတၢ်လီၤမး ယအီၣ်တၢ်ဟါန့ၣ်မးမးလီၤ, ယအီၣ်တၢ်ခါန့ၣ်ထီဘိလီၤ, လၢယမၤလီၤဃာ်ကိၣ်တယိာ် စူၢ်လီၤဃာ် ဖဲဒိကိၣ်တယိာ်ထံခါန့ၣ်မး, ယဆီလီၤဃာ်ဝဲနနၤဘ့, ပနီၣ်ကျဲသး, ဒီးကိၣ်တယိာ်တၢ်နၢမူဂၤန့ၣ်, ဘျီကတီၤလီၤဃာ်ဝဲဒၣ်တၢ်လၢပကအီၣ်ဃုာ်ဒီးကိၣ်တယိာ် မိၢ်သးကမူ, မိၢ်သးကမူယကစၢ်ဆူန့ၣ်လီၤ. နၢမူဂ့ၤမး, ဒီးစီၤထံခါအံၤ, စီၤထံခါယပၢနုာ်လီၤကိၣ်တယိာ်ထံကျါတစဲး, ဒီးနၢ်ပျၢ် ကိၣ်တယိာ်ထံကျါ နဘၣ်ပၢနုာ်ဝဲဒၣ်အန့ၣ်ယဲ တၢ်ခါန့ၣ်, အဝဲ မိၢ်ဂ့ၤဖိ, မိၢ်ဂ့ၤဖိမး, မိၢ်ဂ့ၤဖိကမူၣ်, အဝဲယဲယအီၣ်ဝံၣ်ကကါလီၤမး, ယအီၣ်ဝံၣ်မးယဲ, ဘၣ်ချီဒီးထိးဃံ, တဘၣ်တံၢ် ထိးဃံဟီဒီးပျးတ့, ပျးထိးဃံလၢတၢ်ခံးဒၣ်, ဘၣ်ဃ့ၢ်အီၤမိၢ်မိၢ်နီၢ်နီၢ်, ပှၤတ့အီၣ်တၢ်ဖိမဲာ်သၣ်ဝဲ ပှၤတ့အီၣ်တၢ်ဖိ, ဒီပုၢ်ဝဲၢ်သ့ၣ်ဧၢ ကိၣ်တယိာ်တၢ်ထံဂၤ သုမ့ၢ်အဲၣ်ဒိးအီၣ်န့ၣ်မး, လၢလံခၢၣ်မနၤန့ၣ် ဝဲကၢ်အိၣ် လံခၢၣ်မနၤ အိၣ်မဟါမနၤ ယဲယမၢလီၤအီၣ်လၢယပုၢ်အိၣ်မး တၢ်နါဆှၢန့ၣ်, တဖၣ်န့ၣ် ယအီၣ်တူၢ်တနံၣ်ညါ 65 ဘး အဝဲဆှၢန့ၣ် ညါကဲခဲခဲမ့ၢ်အပှ့ၤထီၣ်ဒံးဒုးသ့ၣ်ညါဘၣ်, အဝံၣ်မးတခါ ဝံၣ်ကတၢၢ်လီၤ, တယၤ ဖးဝံၣ်ညါယစဲးကတၢၢ်လီၤ, နၢမူယၤ ပှၤဆါကိၣ်တယိာ်လၢယိၤကီၢ်န့ၣ်, နၢမူပှၢ်ဝံၣ်သ့ တၢ်ဘၣ်, မၤမံထီၣ်, မၤမံထီၣ် မၤမံထီၣ်, ထီၣ်, န့ၣ်, ကဲ, တၢ်ခါအံၤတကဲ Cabbage, bean sprouts, forgot. လူလီၤထံပှဲၤပှဲၤလီၤ ယဲအီၣ်လီၤ, ယဲအီၣ်လူၢ်ဆ့မး, ပဒါနကအီၣ်လူၢ်ဆ့ဧါ. ထိးဃံ, ထိးဃံဖးဒိၣ်ကျီၢ်. ဒီပုၢ်ဝဲၢ်ဧၢ ထံၣ်ညါဒီး န့ၢ်တခွးလံနၤ, န့ၢ်တခွးလံ တၢ်ခွးယဂီၢ်လီၤပှဲၤပှဲၤလီၤ. နကွၢ်စၢ်, ယမိၢ်ဝဲတၢ်ခွးန့ၣ်, တၢ်ညၣ်တအီၣ်မတၤတအီၣ်, ပှၤဒ်အံၤ ထးခိၣ်သ့ကု တၢ်ညၣ်တအီၣ်မတၤတအီၣ်နီတစဲးဘၣ်. လၢယဖိဒါ, အဝဲ, ပၢ်လံ, ပၢ်လံ, လဲၤခီဒုးစ့နၤဧၢ စ့, အကိၣ်တယိာ်ခီခီ ကွၢ်ဒီးတၢ်ဂီၤမူခီခီလီၤ. သရၣ်မုၣ်အမဲရကၤဖီ အီၣ်ဒၣ်လၢကျီၢ်ပူၤလီၤ, တအီၣ်ဒၣ်လၢခးကိၣ်ဘၣ်ဝဲ, ယဖိဒါဒိၣ်တၢ်ဆိညါန့ၣ်ကွၢ်, အကိၣ်တယိာ်ခွါ အပုၢ်ဝဲၢ်ဧၢ ကအီၣ်လီၤထံၣ်ညါဒုး, ကအီၣ်လီၤ, ပှဲၤအံၤလီၤနီၤ, ကအီၣ်ကိၣ်တယိာ်မီၤ, တၢ်ဘျုးနီၤ, ယွၤဆိၣ်ဂ့ၤသုကိးဂၤဒဲး, လၢသုကွၢ်ကီပ YouTube ပူၤဂၤပူၤဂၤ, မ်ယွၤဆိၣ်ဂ့ၤဘၣ်သုလၢသုတၢ်အိၣ်မူပူၤထီဘိန့ၣ်တက့ၢ်, တၢ်ဘျုး ယွၤဆိၣ်ဂ့ၤ.